တဟါညါခဲဖုဖုမ့ၢ်လၢခဲတဲလီၤဒီးတဖျၢၣ်လီၤ ခဲတဲလီၤ ပှၤမူဆိ မူဆိဃီန့ၣ် လၢခံလၢပျၢၤယဲ, တမ့ၢ်လၢဖဲမူဆိခါအံၤဘၣ် ဖိသ့ၣ်လံၤသ့ၣ် အိၣ်လၢကီၢ်ပူၤလၢကီၢ်ချၢ ဒိကနၣ်ကိးဂၤဒဲး, လၢပျၢၤတဘျီ လၢပျၢၤတဘျီန့ၣ်ဒုး ပှၤမူဆိအိၣ်ဝဲတဂၤ, အနၤန့ၣ် မူဆိအိၣ်တဂၤလၢ ဝ့ၢ်ဃၢၤန့ၣ် တ့ဝဲဒၣ်အဟံၣ်ဃီ, အိၣ် ပှၤန့ၣ်ဒုးလုၢ်လီၤအီၣ်သးတမူလၢတၢ်ဖံးတၢ်ညၣ်လီၤနၤသ့ၣ်ဒုး, တထံၣ်န့ၣ်ဒုး မူဆိတဂၤန့ၣ်ဒုး စးထီၣ်ဟးဝဲလၢ အအိၣ် 18 နံၣ်ခါန့ၣ် နၤထံၣ်န့ၣ်ဒုး စးထီၣ်ဟးလၢအခးလီၤလ့သ့တထံၣ်န့ၣ်ဒုး ပှၤ မ့ၢ်ထိၣ်ဖိလံၤဖိပှဲၤခးတထံၣ်န့ၣ်ဒုးသ့ၣ်ညါဘၣ်, န့ၢ်အီၤန့ၢ်အီၤတပူၤတပြၢၤနၤထံၣ်န့ၣ်ဒုး တုၤဒီးလၢအနီၢ်ဒိၣ်ထီၣ်ဒုး ဝဲဟးခးဒီးကျိဘိသ့ၣ်နၤ မ့ၢ်တၢ်ဖိကူဖိညီမ့ၢ်န့ၣ် ဝဲန့ၢ်အီၤဝဲတပူၤနၤထံၣ်န့ၣ်ဒုး ပၢ်တနံၤဒုး တခီန့ၣ်တုၤလၢဝဲဒိၣ်ထီၣ်တုၤခိၣ်ပှဲၤလံထံၣ်န့ၣ်ဒုး တုၤဝဲလၢအဒိၣ်တုၤခိၣ်ပှဲၤဘျီဒုး ဒ်သိးလၢမူဆိတဂၤန့ၣ်ဒုး ကဟးလၢပှၢ်ပူၤလီၤ. တထံၣ်န့ၣ်ဒုး ပှၤ တထံၣ်န့ၣ်ဒုး အဝဲဟးလၢပှၢ်ပူၤလံ. တထံၣ်န့ၣ်ဝံထီၣ်ဒီးဝံဂ့ၢ်တခါသးဝံဝဲခဲလၢာ်, တထံၣ်န့ၣ်တၢ်အီၣ်တၢ်အီ ဒီးသရၣ်ဝံထီၣ်ဒီးဘုဘ့ၣ်ခါသးပလဲၤဝဲလၢ ပှၢ်မုၢ်သီထိကလိကျါဒုးလဲၤလီၤ. ထံၣ်န့ၣ်ဒုး လဲၤလဲၤတုၤဝဲလၢ ပှၢ်ပူၤန့ၣ်ဒုး ဆါလီၤဝဲပီဘျီဒုးဝဲအိၣ် အိၣ်နၤ အိၣ်တဂၤလီၤ တပျံၤတၢ်ဘၣ် တဖုတၢ်ဘၣ်, တဲပြဲၢ်လီၤအကနၣ်သ့ ဘီၣ်သိၣ်ကိးအကနၣ်တသ့ဘၣ်နၤ ဝဲ မ့ၢ်ဘီၣ်သိၣ်မ့ၢ်ကိးန့ၣ် အဝဲလီၤ. ပှၤဒ်သိးလၢ ဘီၣ်သိၣ်ဒုးအိၣ်လၢလၢၢ်ခိၣ်န့ၣ်ဒီး တဲပျီဒၣ်ကိးဒီး အါအုအါ ပှၤ ပှၤပျဲၢ်လဲၤကကၠီလံ နၤသ့ၣ် ကကၠီ ကကၠီ ကကၠီဘျီ ပှၤဘီၣ်သိၣ်ဒုး တၢ်ပထံၣ်ပူၤလီၤဒီး တၢ်ပညိဒ်လိၣ်ကွၢ်ပူၤနၤ ပှၤဝဲတဆ့စုကဲးဒ်အီၤန့ၣ် ပှၤ မ့ၢ်ဒိးတကဲးဒုးဘၣ် ဘီၣ်သိၣ် ပှၤဒ်သိးလၢဘီၣ်သိၣ်တဒုဒုး ကံၣ်လံ ထံၣ်န့ၣ်ဒုး ပှၤ ဟးဖျဲၣ်အိၣ်နၤထံၣ်န့ၣ်ဒုး အိၣ်ဝဲဒၣ်တထံၣ်ဒီးဒုး သ့ၣ်ညါဘၣ်ဟးဃုခးဝဲတၢ်ဖိတၢ်လံၤ လၢအီၣ်သ့အီသ့န့ၣ်ဒုး ဟးက့ၤ ပှၤကၠီၤဝံဆါနၤဒ်န့ၣ်ဒုး ဝဲအိၣ်လၢပှၢ်ပူၤန့ၣ်ဒုး ဟးတဂၤလီၤနၤ ဟး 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 ဟးဝဲဒၣ်န့ၣ် ပှၤယီၢ်ညီပှၢ်န့ၣ်ဒုး ပှၢ်တဘ့ၣ်ဖဲဝဲလဲၤမံဒုး ဝဲဟးယီၢ်မးဒီး ကဘျံးကတၢၢ်ဝဲထံၣ်လၢ ထိၣ်ဂံၢ်ဆီမံၤနၤ ဝဲတခးဘၣ်, ဝဲထံၣ်လၢတၢ်ဃိတၢ်ဃီန့ၣ် ဝဲတခးဘၣ်နၤ, အကခးလၢတၢ်ဒိၣ်လီၤနၤထံၣ်န့ၣ်ဒုး ပှၤဒ်သိးလၢဝဲလဲၤဒီးတထံၣ်လီၤလၢကွၢ်ပူၤနၤ လၢ ထံကျိနံၤလၢဘံၣ်ပျါတဘ့ၣ်ခိၣ်န့ၣ် ပၢ်ထံကၢ်ဆ့ၣ်နီၤဃဲ အဲၣ်ကီၢ်ကၢ်ဆ့ၣ်နီၤကွၢ်တၢ် အဝဲတိလိာ်သးပူနၤထံၣ်န့ၣ်ဒုး ဝဲတိသးဒီးကီၢ်ကၢ်တဲအီၤ နကလဲၤနက့ၤဖုလဲၣ် ဖိဒိၣ်ခွါ ယၤဒုးဟးဃုခးအီၣ် တၢ်လဲၣ်နၤ တဲဝဲဒၣ် ယၤလုၢ်အီၣ်သးတမူလၢတၢ်ဖံးတၢ်ညၣ်လီၤနၤထံၣ်န့ၣ်အံၤ တလုၢ်အီၣ်သးတမူဒီး တၢ်ဖိတၢ်လံၤအိၣ်ပှဲၤန့ၣ် ယၤခဲဒီးနထံတခး အါတကခးလၢတၢ်ဒိၣ်နီတမံၤန့ၣ်လီၤထံၣ်န့ၣ် အိၣ်ဒီးတၢ်ဖိတၢ်လံၤတၢ်ဃိတၢ်ဃီ ထိးတံၢ်ဒီးအသးဟ့ၣ်မးနၤဒီးနတအီၣ် နကအီၣ်နကလဲၤခးလၢတၢ်ဒိၣ်တၢ်ထီန့ၣ် အိၣ်ဝဲကသ့ၣ်ကဆီအိၣ်ဒီးအသးတခးဘၣ်, သးကခးလၢတၢ်ဒိၣ်လီၤ. သးမ့ၢ်သးဝံၤလီၤဒိလၢတၢ်ဖံးတၢ်ညၣ်မး သးကခးဒ်န့ၣ်ဒုး ယံာ်ဘျီဖုပှၢ်ကံတဲအီၤဖဲလဲၣ် တဲဝဲဒၣ်နတၢ်အံၤဒုး နကခးတၢ်လၢတၢ်ဒိၣ်န့ၣ်ဒုး ဘၣ်သးသ့ၣ်ညါယဲ တဲဝဲဒၣ် အဝဲဒၣ်နညါသူးန့ၣ် အါ တထံၣ်အီၤသးညါသူးဒုးဃဲညီယဲနၤဒ် ဘၣ်တထံၣ်ဒုး ဖုပှၢ်ကံတဲကစၢ်ဘၣ်တကျိနၤဒ် ဘၣ်ဖုပှၢ်ကံကမၢဒီးကဲ နစၢ်ဒ်ဝဲလၢ်ဝဲထံ လၢဖုပှၢ်ကံကိးဘျီ ဖုပှၢ်ကံမံခ့ မံခ့ မံခ့ဝဲလၢခိၣ်တီၢ်လီၤမံ ဘၣ်အဝဲဆ့ၣ်နီၤ အိၣ်ခိးဖုပှၢ်ကံဝဲန့ၣ်လီၤဒ်န့ၣ် ပှၤတပျံၤတၢ်ဘၣ် အိၣ်ခိး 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 ဘၣ်တုၤလၢဖုပှၢ်ကံန့ၣ် မူးမူးမူးဘၣ်ဒီးမုၢ်ဃ့ၢ်လီၤ 4 နၣ်ရံၣ် 5 နၣ်ရံၣ်ဧါဒ်န့ၣ်ဒုး ဖုပှၢ်ကံဂဲၤထၢၣ်သကိးထီၣ်ဝဲကွၢ် အကျါပြိလီၤဝဲလူၤကျံန့ၣ် ပြူးလီၤ တထံၣ်ဒီးပၢ်ဖိဒိၣ်, အါ နညါသူၣ်ဒုးကကဲနၤ, နလဲၤလၢညါန့ၣ် တဲဝဲဒၣ်, တံၤကပျဲနၤလၢညါန့ၣ်, ပှၤတထံၣ်န့ၣ်ဒုးမုၢ်ဘၣ်ဒီးလဲၤလၢညါသ့လီၤန့ၣ် ဝဲဟးက့ၤဘျီဒီးထံၣ်ဝဲဒၣ်ဒီး တၢ်အီၣ်တၢ်အီဒီး ဝဲခးညီတၢ်ဟိတဒုဒၣ်ရံးကွံာ်ပူၤန့ၣ် အဝဲခးတၢ်ဟိဒုရံးကွံာ်ဘျီဒုးပၢ် အတၢ်သံ ဝဲဟးက့ၤတုၤတဂၤလီၤ ကါလီၤမုၢ်ဆ့ၣ်ထီၣ်ဒုး ဝဲသးဃ့ကုၢ်မ့ၣ်အူ ဖးဒိၣ်ဒိၣ်လီၤထံၣ်န့ၣ်ဒုး, အဝဲကမၤလၢတၢ်ဒိၣ်ဒီးပှၤနဲၣ်ကဆီလံဒီးဝဲတမၤ, ပှၤနဲၣ်အီၤလၢ တၢ်သူတၢ်ဖးတန့ၢ်ဘၣ် ပၢ်တထံဃီန့ၣ်ဒုး သးကမၤလၢတၢ်ဒိၣ် ဒ်သိးလၢထံကစၢ်ကီၢ်ယါပှၤတဂၤမ့ၢ်အတၢ်ကလဲၤခးအီၣ်ယံၤမတၤလဲၣ် သးပျၢ်လီၤန့ၢ်မးအီၤတၢ်ဖးဒိၣ်တၢ်ဖးထီ တၢ်တဲကမၤလၢတၢ်ဒိၣ် တၢ်တဲကမၤလၢတၢ်ဒိၣ်ဒီး အါ မ့ၢ်တထံၣ်န့ၣ်ဒုး မ့ၢ်ကမၤဝဲဒ်လဲၣ်နၤ ပှၤတဂၤဒုးကမၤလၢတၢ်ဒိၣ်ဒီး ပၢ်တထံၣ်န့ၣ်ဒုး သးဃ့ဝဲန့ၣ်ထံကစၢ်ကီၢ်ကစၢ်ကီၢ် ယကက့ၤလီၤနီၤ ဝဲက့ၤက့ၤဒီး ဝဲတဂၤလီၤကါလီၤတၢ်ဟူဝံၤဘျီဒုး ဖီထီၣ်ဝဲဒၣ်မံၤဖိ ထံဖိ ဖီဝဲဝံၤဘျီဒုး သးဃ့ထီၣ်တၢ်ဟူဘျီဒုး ဖီအီၣ်တၢ်ဟူထံးတၢ်ဟူညီအီၣ်ဝံၤဘျီဒုး တီၢ်လီၤလၢဒိတခီၣ်ဒီးသ့ၣ်ကုာ်န့ၣ် ကွၢ်ဒၣ်ဝး ဝးဝးပၢ်တထံၣ်န့ၣ်ဒုး ဖုဝါကံအိၣ်လၢ အဝဲဒၣ်န့ၣ် ဟဲကွၢ်စူၣ်ဒီးဖိဒီးလံၤအါ တဲပှၤတဂၤဒုး မၤဘူၣ်တဂ့ၤ တဲဝဲဒၣ်အညါသူၣ်ဃဲမး ဖိသ့ၣ်လံၤသ့ၣ်ဧၢ, ပှၤညါသူၣ်ဃဲယါတအိၣ်ကြီကြီဘၣ် တဲဝဲဒၣ် ပှၤတဂၤအံၤအတၢ်ပျံၤတအိၣ်တၢ်ဖုးတအိၣ်ဘၣ် ဘၣ်တထံၣ်န့ၣ်ဒုး ပှၤတရၣ်လဲၤလီၤဒ်န့ၣ်ဒုး မုၢ်ဝါထီၣ်မံဂဲၤဆံထၢၣ်ဘျီ တ့ၢ်အီၣ်ဖီဝံၤလီၤ ဝံၤလီၤဒီးအတၢ်ညၣ်ဃ့လၢထၢၣ်ဝံၤလဲၤ လဲၤ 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 လဲၤဒီးထီၣ်ကစၢၢ်လီၤကစၢၢ်ဒုး တုၤဒီးလံတပှၢ်လံ နထံၣ်န့ၣ်ဒုး တုၤဒီးဝဲတပှၢ်န့ၣ်ဒုး ပၢ် လဲၤလီၤလၢလဲၤဘျီဒုး တိၢ်လီၤနထံၣ်န့ၣ်ဒုး တိၢ်ဝဲဒၣ် အဝဲကီၢ်ကစၢ်နၤဧၢ ဖိဒိၣ် နကလဲၤနက့ၤဖုလဲၣ်နၤ နဟဲလၢအံၤမး အါ နဟဲလၢန့ၣ် နတတိၢ်နီၣ်ဖုသးပှၢ်နီတဂၤယၤ ဖုသးပှၢ်တတဲနၤယၤ ထံဆူၣ်ကီၢ်ဆူၣ် ထံကစၢ်ကီၢ်ကစၢ်အံၤအိၣ်ဆူၣ်မး တဲဝဲဒၣ်ဖဲဒုး အါ ဒီးသးတိၢ်နီၣ်ဖုသးပှၢ်တဂၤ ဒီးတၢ်ဃ့အီဘၣ်အမိၢ်တဆူၣ်ဒီးတၢ်ခီမ့ၢ်ဝဲလၢမုၢ်ဂီၤခီဒီး အီၣ်မိၢ်ကျိဝံၤဒီးပမံ မံမံဝဲလၢခိၣ်န့ၣ် ဟူအီၤလၢမုၢ်ဟါလၢတၢ်တဲယၤ သးညါသူၣ်ဃဲ ယတဲဝဲဒၣ် အီပှၤ ယံာ်ဘျီထံကစၢ် ကီၢ်ကစၢ်ကၠီၣ်ထံထီၣ်သးလၢအံၤ တပှၤပှၤမူနီၢ်ဒီးပှၤ တထံၣ်န့ၣ်ဒုး ဖးပျဲၢ်တဲပှၤဖုလဲၣ် နညါသူၣ်န့ၣ်နၤ နညါသူၣ်မ့ၢ်ဃဲဒုး ကကီဘၣ်တစဲးမး ဒီးခိးဒုး တဲဝဲဒၣ် နမ့ၢ်မိၣ်သးကီဘၣ် ယံာ်ဘျီဒုးတိၢ်ဝဲဘျီဒုးပှၤ အဝဲတဂၤခီဒုး တဘၣ်ခးတၢ်နီတမံၤ တဘၣ်ခးပှၤကိးပူၤလဲၤလဲၤလီၤဒီး ကလဲၤဒံးလၢညါဒံး ပှၤတထံၣ်န့ၣ်ဒုး ဖုပှၢ်ကံကမၢထီၣ်လံ တထံၣ်န့ၣ်ဒုး ကီၢ်တဘ့ၣ်န့ၣ် ကီၢ်ကၠါကိးလီၤနၤ တဲဘၣ်ဒၣ်န့ၣ်ဒုး ပှၤတဘ့ၣ်န့ၣ် ဖုပှၢ်ကံကမၢထီၣ်ဘျီဒုး ကဲ ဖိဒိၣ်ကစၢ်ဘၣ်ဒ်န့ၣ် ဖိဒိၣ်ကရံးလီၤလူၤချံ ကံညၣ်တဘးန့ၣ် အူဘၣ်ဒီးတၢ်အူန့ၣ် အူထွဲဝဲခံန့ၣ် လၢအကျိပျီပူၤန့ၣ် ဃူဝံၤဘျီဒုး ပ့ၤဃာ်ဝဲဒီးကသိးန့ၣ်ဆှံ ဖုပှၢ်ကံကမၢထီၣ်လံ နထံၣ်န့ၣ်ဒုး ဖုပှၢ်ကံကမၢထီၣ်ဒုး ကဲ နစၢ်ယွၤတထံၣ် ဖိဒိၣ်ခွါတဲဝဲဒၣ် ဖိဒိၣ်ခွါခွဲးတထံၣ်န့ၣ် အကိာ်ပူၤတလဲၤဝဲလၢာ်ကၠီဖံးကလံၤ တၢ်မၤတခိၣ်ဒုးကျိးပျုၢ်ပၠးလီၤ တဒ်သိးဝဲတဂၤဒီး ကျိးဘၣ်ပှၤဝဲဒုး အီညါသူၣ်ဒီးဃ့အီညါသူၣ်ဒီးခိၣ်တလဲၤခါတလဲၤတဘၢဘၢဘျီဒုး ဘၣ်မၤဒ်လဲၣ် ဒီးပှၤဝဲဖၢလီၤဝဲလၢလၢခိၣ်န့ၣ် အိၣ်ဝဲယဲၢ်တီၤကျီဒီး ဖုပှၢ်ကံသး ထံကစၢ်ကီၢ်ကစၢ်တဂၤန့ၣ် သံဝဲဖဲတၢ်လိၣ်န့ၣ် အဝဲခးဝဲသံဘျီဒုး တထံၣ်န့ၣ်ဒုး ပှၤအိၣ်တတီၤဖိဘၣ်ဒီးဖိလံၤသ့ၣ်မတၤကသ့ၣ်ညါဒီး ဟဲတုၤဝဲလၢ အဝဲဒၣ်ပှၢ်တဘ့ၣ်ကစၢ်န့ၣ်ဒုး ဟဲတုၤဝဲအဖိမါပဟီၣ်ဝဲဟုဧါ ဟုဧါ ဒီးဖိဒိၣ်ခွါဒီးနမၤဒီးနတံၤယၤခိၣ်တလဲၤခါတလဲၤတဘၢဘၢအံၤဘျီဒုး မ့ၢ်နကလဲၤဃုအီၣ်ဖဲလဲၣ် ဒီးတၢ်တံၤပာ်လီၤန့ၢ်မးနၤတၢ်ဟိတၢ်ဃီဒီး သးကဃုအီၣ်တၢ်လၢ အဒိလီၤ ဒီးဖိဒိၣ်ခွါဧၢ, နဃုအီၣ်လၢအဒိၣ်ဒီးကသ့ၣ်တံၢ်ကဆီမံၤအိၣ်ဒီး ပှၢ်မုၢ်သီထိၣ်ဝဲဒၣ်ထံဒီးအိၣ်မးတဘျုး ဖဲနကခးအီၣ်န့ၣ်ဒီး နလဲၤမၤဒီးတံၢ်ကၢ်ကၢ်လီၤဒုး ယိးထီၣ်ကဝဲဒၣ် အဖိလံၤယိးထီၣ်ကၠိၣ်ဘျီက့ၤဝဲဆူဘၣ်န့ၣ် က့ၤ က့ၤဘျီဒုး ပှၢ်လီၤမၢ်ဖုး တံၢ်န့ၣ်ဒုး နသရၣ်လဲၤလဲၤတုၤလၢပှၢ်သးယီၤပူၤန့ၣ် တုၤဝဲလၢပှၢ်သးယီၤပူၤဘျီဒုး ပှၢ်သရၣ်ဆီလီၤဝဲပီဖဲန့ၣ် ဘူးဒီးထံဘိကျိန့ၣ် တံၢ်ဒဲးဒုးဆီလီၤဝဲဝံၤလီၤတၢ်မုၢ်ခံဒီး ဖီဝဲမ့ၤ ဖီဝဲထံဝံၤလံ, တံၢ်န့ၣ်ဒုးအီၣ်ဝဲဝံၤဘျီဒုး တီၢ်လီၤမံလီၤနၤ တံၢ်န့ၣ်ဒုး တီၢ်လီၤမံဝဲဝံၤဘျီဒုး ဖးပျဲၢ် မုၢ်ဆ့ၣ်ထီၣ်ဂီၤဘျီ တ့အီၣ်ဖီဒီးဝံၤလီၤဒုး ပှၢ်တထံၣ်န့ၣ်ဒုး ဝဲခးယီၢ်ပှၢ်လီၤ, တထံၣ်န့ၣ်ဒုး မ့ၢ်ဝဲဟးယီၢ်ဒ်န့ၣ် မုၢ်ဂၤကွၢ်နၤဒီးလဲၤလၢန့ၣ် မုၢ်ဂၤလဲၤပာ်လီၤန့ၢ်ဝဲဒၣ်အတၤဃီတဒုလဲၣ်န့ၣ် အဝဲလဲၤတဘၣ်ကနၣ်ဃုာ်တၤဃီဘၣ်န့ၣ်, အိၣ်ဝဲဖိဒိၣ်ခွါတဂၤ မ့ၢ်ကနၣ်ဃုာ်တၤဒုလဲၣ်, ကခးလၢတၢ်ဒိၣ်လီၤနၤတထံၣ်န့ၣ်ဒုး တၢ်မ့ၢ်တဒိၣ်ဘၣ်ဒုး တခးဘၣ် အိၣ်ဝဲမ့ၢ်မၤလဲၣ် နၤတထံၣ်န့ၣ်ဒုး ဖိဒိၣ်ခွါဟးယီၢ်ဝံၤပှၢ်တထံၣ်န့ၣ် မ့ၢ်ဆူၣ်ဆါမဲာ်ကျါ ကလီၤမဲာ်ကျါပှၢ်တထံၣ်န့ၣ်ဒုး တၢ်တၢ်အီၣ်အိၣ်ဒီး တခးဘၣ်, မ့ၢ်ထိးတံၢ်ဒီး မုၢ်ဂၤလဲၤဝီပာ်ဖဲမဲာ်ညါန့ၣ်အံၤ ဖိဒိၣ်ခွါတဂၤမ့ၢ် အကခးအီၣ်ယဲၢ်မတၤဒုလဲၣ် ဖိဒိၣ်ခွါမုဆိတဂၤဒုး ပှၢ်တပျုာ် အဆၣ်ထံဝဲကဆီမံၤထံထံ ထိးတံၢ်ထံထံ တၤဟိထံထံ ဘီၣ်သိၣ်ထံနၤ, တအီၣ်ဘၣ်, အီၣ်မတၤလဲၣ် ဟးဟးမုၢ်ဟါတဘ့ၣ်, ဟးက့ၤနၤတထံၣ်န့ၣ်ဒုး ဟးက့ၤမံဝဲန့ၣ် ဟးက့ၤတုၤဖီတ့ၢ်အီၣ်ဘျီဒုး မုၢ်ဂၤကွၢ်ကၠိဒီးဖိဒိၣ်တဂၤဒုး မ့ၢ်ခးဃုဟးအီၣ်မတၤဒုလဲၣ်, တယာ်ဘၣ်ဘၣ်လဲၣ် နၤတထံၣ်န့ၣ်ဒုး ပှၢ် ဟးဝဲတၢ်ပှဲၤဟးပှၢ်န့ၣ်ခံနံၤလီၤ, တဘ့ၣ်ခံနံၤန့ၣ် အတၢ်ဝးလီၤန့ၣ်, ပှၢ်တထံၣ်န့ၣ် ဟးက့ၤတုၤမံဘျီဒုး ဟီအီၣ်မံဘျီဒုး ဝဲလၢ မုၢ်ဝါထီၣ်ထိၣ်ချုၣ်ကမဲာ်စံၣ်ကၠိဒီးလံ, နၤတထံၣ်န့ၣ်ဒုး ထိၣ်ချုၣ်ကမဲာ်စံၣ်ကၠိထီၣ်ဒီးဘျီဒုး ပှၢ် ဒ်သိးလၢအဝဲဒၣ် ကၠီဝဲဂၤန့ၣ် ဒ်သိးလၢ ပှၤမူဆိတဂၤဒုးဂဲၤထၢၣ်ဒီးလံ, ဖီမ့ၤဖီထံဝံၤဘျီအီၣ်ဝံၤဘျီဒုး ပှၢ်မုၢ်ထီၣ်တက့ၢ်ဝဲဆှၣ်ဝံၤလံ, သးကဆှၣ်ကဒီးလၢမုၢ်ဟါလီၤနၤတထံၣ်န့ၣ်ဒုး သးကဆှၣ်က့ၤလၢမုၢ်ဟါလီၤဒုး တထံၣ်န့ၣ်ဒုး မုၢ်ဟါလီၤတပၤဒုး ပှၢ်ဝဲဆှၣ် ဆှၣ်မုၢ်လီၤနုာ်တက့ၢ်န့ၣ်ဒုး ဆှၣ်ဝဲတထံၣ်ဒ့, ဝးဝးဝဲဒီး တထံၣ်ဝဲတၢ်နီတမံၤ ထံၣ်ဝဲဘီၣ်သိၣ်တၢ်သူထိးတံၢ် ထိၣ်ဂ့ၤဆီမံၤ တၢ်ဖိအူတၢ်ဖိညီကသ့ၣ်မံၤ ကဆီမံၤ ကျီၢ်မံၤပနၢ်မံၤန့ၣ် ဝဲတခးဘၣ် တထံၣ်ဆှၣ်ဝဲဝံၤဘျီ ဟဲက့ၤတုၤဘျီမံဒီး အိၣ်ဝဲတၢ်ဒိၣ်ဒီးတထံၣ်ဒီး မ့ၢ်ကခးဘၣ်ယဲလၢမတၤဒုလဲၣ်, တၢ်ဒုးဒုးဖိဒိၣ်ခွါဒီးဒုးပှၢ် ဆှၣ်လံန့ၣ်ဒုးပှၢ် ဆှၣ်ဝီရံၤဝဲဝံၤဘျီဒုးလွဲဒီးလီၤ, မုၢ်ဆ့ၣ်ထီၣ်တနံၤဘျီဒုး ဆှၣ်ဝးလံဒီး ထံၣ်တၢ်နီတမံၤဘၣ် တၢ်လၢအဒိၣ် အိၣ်ဝဲတၢ်လၢအဒိၣ်မ့ၢ်ထံၣ်ယံာ်ဘျီဒုးပှၢ် ဝဲထီၣ် ထီၣ် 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 ထီၣ်ဒီးကစၢၢ်န့ၣ်ဒုး လီၤလီၤလီၤဘျီဒုး အဆၢလၢကစၢၢ်ကစၢၢ်လီၤ, လီၤတုၤလံ, တထံၣ်န့ၣ်ဒုး လီၤဝဲတုၤဘျီဒုးပှၢ် ဖါတံၢ်တဲအီၤ ဖိဒိၣ်ခွါဧၢ, နဃုခးအီၤလၢတၢ်ဒိၣ်တၢ်ထီ နလဲၤတကူးဒုး နကထံၣ်လီၤဒ်န့ၣ်, ပှၢ် နတရၣ်လဲၤလီၤနၤထံၣ်န့ၣ်ဒုး, တဲဒၣ်ဝံၤလီၤ ပှၢ်တၢ်မၤဃုာ်အီၤတဘူၣ်လၢၤလၢၤယဲနၤ ဝဲဘျးအ့ၣ်ခီဂ့ၤဒီး တရၣ်လဲၤလီၤလီၤ လဲၤလဲၤအသိပာ်သံဝဲဂုၢ်ဖးဒိၣ်တဘိအကစီၤဒုး, တပြံဘၣ် တၢ်ပာ်လီၤန့ၢ်အီၤ ဖဲအမဲာ်ညါလီၤ ဂုၢ်ဖးဒိၣ်တဘိန့ၣ် ဘၣ်ပိာ်ထီၣ်ဒီးဃီဒီးဃါ ထီၣ်တထံၣ်ဒီးဒုးဖးယံၤ ယံၤဒီးဘၣ် က့ၤစံၣ်လီၤဒီးလၢန့ၣ်ပၤန့ၣ် ပှၤဖိဒိၣ်ဒုးကဘၣ်ခးအီၣ်တၢ်ဃီ, ပာ်လီၤန့ၢ်အီၤဂုၢ်တဘိအံၤဒုး, ပှၤ တထံၣ်ဒီး ပာ်လီၤန့ၢ်အီၤဂုၢ်တဘိဒီး ပအိၣ်ဝဲဖဲကျဲပူၤဒ့, အိၣ်ဝဲဒီး အိၣ်ဝဲကန့ၣ်, တဟူးဘၣ်တဂဲၤဘၣ် တရၣ်လဲၤဆဲးတိဒီးကျိခိၣ်တီဘျီ တၢ်ဘ့ၣ်တထုးအီၤတသံမးဒီး အိၣ် ထံကစၢ်ကီၢ်ကစၢ်တဲပှၤဒုးကဘၣ်အီၣ်တၢ်ဒိၣ်ဒီး ယအဝဲတရံး တရံးဂုၢ်ဘိန့ၣ် ဖျိလၢဂုၢ်မဲန့ၣ် တခွ့ဂီၤ ယဂုၢ်မဲကဲဒ်ဒီးကၠူညါ အၢဝဲဒီး မူဆိတဂၤ မူဆိဒ်လဲၣ်နၤ မ့ၢ်ကအီၣ်ကမၤလၢတၢ်ဒိးလီၤ ပှၤလဲၤတုၤဝဲလၢပှၢ်သးယိၤဘျီဒုး ပှၢ်ဖါတံၢ်တိၢ်ဒီးလံ တိၢ်ဒီးဖါတံၢ် တိၢ်ဝဲဒၣ်ဖါတံၢ်ဒုး တဲဝဲဒၣ်တမ့ၢ်ဘၣ်နၤ အဝဲဒၣ်ဖိဒိၣ်ခွါဧၢ ဒီးတၢ်ဒုးနကအီၣ်တၢ်ဒိၣ်ဒီးဟ့ၣ်ဒုးတဲနဲၣ်နၤတၢ်ဒိၣ်ဒီး နတအီၣ်အါအါ သးကအီၣ်လၢတၢ်ဒိၣ်လီၤ အၢ ပှၤတဂၤမ့ၢ်မၤဒ်လဲၣ် ကအီၣ်ဒီးလၢတၢ်ဒိၣ် ပှၢ် ယံာ်ထီၣ်ထီထီဘျီဒုး အဝဲလဲၤ လဲၤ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 တုၤ တ့ၢ်အီၣ်ဖီလီၤမုၢ်ဘၣ်လီၤမံ ဒီးတုၤဝဲ အဝဲဒၣ်ထံဖိကျိနံၤဒီးမတၤသဲးဘျီ မံဘၣ်မုၢ်ဆ့ၣ်တီၢ်ဂီၤသရၣ်ဟးခီတၢ် ဝးဝးဝးန့ၣ်ဒုး သရၣ်ဟးခီတၢ်လၢအံၤလၢဘၣ်လၢအံၤလၢဘၣ်ပၢ်အံၤ န့ၣ်ပှၢ်တက့ၢ်နၤဒ်န့ၣ်ဒုး ဟးခီတၢ်ယံာ်ယံာ်ဘျီဒီးန့ၣ် ပှၢ်တက့ၢ်နၤ ပှၢ်တထံၣ်န့ၣ်ဒုး ဟးဃုကွၢ်ဝဲ လၢအံၤလၢဘၣ်ပှၢ် တထံၣ်တၢ်နီတမံၤဘၣ် မုၢ်ဟါ ဟးက့ၤမံဒီးတၢ်ညၣ်ဃ့ဒီးလၢမုၢ်ဟါလီၤဘျီဒုးကလၢလီၤအံၤဒုး ကဘၣ်လဲၤလီၤလီၤထံၣ်န့ၣ်ဒုး မုၢ်ဟါလီၤဒီးဝဲမံဖီ တ့ၢ်အီၣ်ဘျီမံဝဲန့ၣ်ထံၣ်န့ၣ်ဒုး မံဝဲဝံၤတုၤလၢထိၣ်ချုၣ်ကမဲာ်ထံၣ်ကၠိဒီးဆှၣ်ဒီးဝဲဒီးမုၢ်လီၤနုာ်တက့ၢ်, ဆှၣ်ဒီးလၢမုၢ်လီၤနုာ်တက့ၢ်န့ၣ် ကီၢ်ကစၢ်န့ၣ်လူၤကွၢ်ထွဲအီၤန့ၣ်လီၤန့ၣ် လူၤကွၢ်ထွဲကီၢ်ကစၢ်လဲၤဘှီလီၤဝဲကျီၢ်မံၤတဂီၢ်, ဖဲန့ၣ်ကဆီမံၤတဂီၢ်နၤ ပှၢ်ထံၣ်န့ၣ်ဒုးဝဲလဲၤ လဲၤလဲၤတိၢ်ဝဲကျီၢ်မံၤဒုးကွၢ်အါတခးဘၣ်, ပၢ်ဒီးပှၤတဂၤပှၤလံတကံနၤ, မ့ၢ်တၢ်ကလဲၤခးအီၣ်ဖုလဲၣ်နၤထံၣ်န့ၣ်ဒုး မူဆိတဂၤဒုး အကလဲၤဃုခးအီၣ်တၢ်လီၢ်ဖုလဲၣ် သ့ၣ်ညါဝဲ တထံၣ်န့ၣ်ဒုး ဖးပျဲၢ်အိၣ် အိၣ်နၤထံၣ်န့ၣ်ဒုး ကွၢ်ထွဲဒီးဝဲဟး ဟးဟးဟးတကုာ် ထံၣ်တၢ်နီတမံၤဘၣ်နၤ ဝဲလဲၤတၢ်လၢခံပှၢ်သၢပှၢ်ဒီးန့ၣ်လံ အကခးအီၣ်ယံာ်မတၤဒုးလဲၣ် နၤထံၣ်ကၠီကီၢ်ယၤန့ၣ် ဆိကမိၣ် ပှၤပှၤဒုးတခးအီၣ်တၢ်ဘၣ် ကအီၣ်လၢမတၤဒုးဒိၣ်လဲၣ် ယ ယကီၢ်တဘ့ၣ် ယပှၢ်တဘ့ၣ်အပူၤဒုး တအိၣ်ဝဲကသ့ၣ်မံၤကဆီမံၤ က့ၢ်လီၤဒီး အံၤဒုးဝဲကခးအီၣ်ဒီးမတၤဒုးဒီးလဲၣ်နၤအံၤ ပှၤဂၤဒုး ပှၤ တထံၣ်န့ၣ်ဒုး တိၢ်လိာ်သးဒီးဖုပှၢ်ကံလံ, ဖုပှၢ်ကံတဲအီၤ နကခးအီၣ်ယံာ်မတၤဒုးလဲၣ် ဖိဒိၣ်ခွါမူဆိ သးခးအီၣ်လၢတၢ်ဒိၣ်, ဆူမဲာ်ညါန့ၣ်မ့ၢ်ပှၢ်အိၣ်ပှဲၤဘ့ၣ်လဲၣ်, ပှၢ်အိၣ်ဒံးနွံဘ့ၣ်နၤ တဲဝဲဒၣ်, ဆူမဲာ်ညါန့ၣ် နလဲၤကွၢ်တတီ တတီတတီန့ၣ် ပှၤတထံၣ်န့ၣ် ဖါတံၢ်လဲၤကျီနီၣ်လၢအဆၢန့ၣ်, ပှၤတဂၤလဲၤကျီနီၣ်လၢအဆၢန့ၣ် ဘၣ်လဲၤပိာ်သ့ၣ်ကျိၤအံၤလီၤ. တထံၣ်န့ၣ် ဖုပှၢ်ကံလဲၤကျီဘၣ်, ပဝဲဒုး ပအိၣ်တၢ်လီၢ်ဖဲဒုးပနုာ်လီၤ အဝဲဒၣ်ပလီၢ်တန့ၢ်ဘၣ်, တဲဝဲဒၣ်မ့ၢ်နုာ်လီၤလီၢ်န့ၣ် လဲၤအိၣ်တကိးလိာ်သးတဘျီဘျီလီၤ. ပှၤတထံၣ်န့ၣ်ဒုး အဝဲဆှၣ်ဝဲတၢ်လီၢ်တဖၣ်န့ၣ်ဒုး တထံၣ်လီၤဝဲတၢ်နီတမံၤဘၣ်လီၤဒုး ပှၤဝးလၢာ်လံ. တထံၣ်ဝဲတၢ်နီတမံၤဘၣ်ဒုး ဝးလၢာ်ဘျီဒုး ပှၤမုၢ်ဆ့ၣ်ထီၣ်တနံၤဒုး ဘၣ်လဲၤကဒီးဝဲဒၣ်ဒုး တၢ်လၢအဒိၣ်တထံၣ်နီတထံၣ်ဒီး ထံၣ်ဝဲလၢတၢ်လၢအဒိၣ်ဒီး ကခးအီၣ်ဒီးကက့ၤဝံၤဒီး ဒၢအ့ၣ် ဖိဒိၣ်ခွါတၢ် တၢ်ကဆီဒီတဒုဒီး နခးမ့ၢ်သံဒီးနဝံကလၢာ်ဝဲလဲၣ်တဂၤ ထံကစၢ်ကီၢ်ကစၢ်န့ၣ် အိၣ်ထီၣ်လၢအသးကန့ၣ်လီၤ. တထံၣ်န့ၣ်ဒုး ပှၤ အဝဲအိၣ်အိၣ်အိၣ်လီၤဒုး မုၢ်ဝါလီၤတဘ့ၣ်လီၤဒုး ဝဲပုၢ်ထီၣ်ဒီးအတၢ်ဘိၣ်ဖိလီၤဒုး ဒ်လီၤတံၢ်လီၤဒီးအကျိဖးဒိၣ်တကိး လဲၤတုၤဝဲလၢ ထီၣ်ကစၢၢ်ပာ်လီၤဘျီဒုး တိၢ်ဒီး နဖိဒိၣ်ခွါဧၢ တဲဝဲဒၣ် မ့ၢ်နကလဲၤနကက့ၤဖဲလဲၣ် ယဟးဃုခးဒီးနဟဲတၢ်လီၢ်နတုၤတုၤန့ၣ် တထံၣ်အါအါ တထံၣ်ဘၣ်တဲဝဲဒၣ် ကခးအီၣ်လၢတၢ်ဖးဒိၣ်လၢတၢ်ဖိတၢ်ယာ်ဒီး ပှၤနဲၣ်မနၤ ဂုၢ်အီၤဒီးအတၢ်သးတခးဘၣ်တဲဝဲဒၣ် ပှၤထံကစၢ်ကီၢ်ကစၢ်မၤတဘၣ်နၤဒ်န့ၣ် ပှၤဒုးမ့ၢ်အကခးမတၤတမံၤလဲၣ် ဒ်န့ၣ် ထံကီၢ်ကစၢ်န့ၣ် အိၣ်ဆိကမိၣ်လီၤယံၤဘျီဒုး ကန့ၣ်လီၤနီၤ ထံတဲအၢ ဒ်န့ၣ်ဒုး သးကလဲၤဒီးလၢညါ သးကလဲၤအိၣ်လၢပှၢ်ပူၤန့ၣ် ပှၢ်န့ၣ် သရၣ်ဝံထီၣ်ဝဲဒၣ်တၢ်ဖံလံဖိလိၣ်တဲသကိးတၢ်ဒီး ထံကၢ်ကီၢ်ယံာ်ဘျီလဲၤဒီးလီၤတထံၣ်န့ၣ်ဒုး လဲၤ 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 လဲၤဝဲတုၤလၢ အဝဲဒၣ်ပှၢ်သးယီၤပူၤဒီးလံ တထံၣ်န့ၣ်ဒုး ကွၢ်လီၤတထံၣ်န့ၣ် ဃဲၤဖိကျီကွါဖိပှၤလီၢ်ကျီတဆူတအိၣ်ဘၣ်နၤတထံၣ်န့ၣ်ဒုး တဖိကိးဖိတအိၣ်ဒုး ပှၢ်တၢ်ထံၣ်ဒုး ဘၣ်ဆးလီၤပီဖဲနၤ, အဝဲဆးလီၤဝဲပီဖဲန့ၣ်ဃဲကလးတထံၣ်န့ၣ်ဒုး ဆးလီၤဝဲပီဝံၤလံ, တထံၣ်န့ၣ်ဒုး ဆးလီၤဖဲန့ၣ်ဒုး ဆးလီၤဝဲပီဝံၤဘျီဒုး ပှၢ် တထံၣ်န့ၣ်ဃုအီၣ် မုၢ်ဘၣ်နၤလံ, ဖဲလၢမုၢ်အလီၤမုၢ်အဖီအီၣ်မ့ၤဖီအီၣ်ထံဝံၤအီၣ်ဝံၤမံၤ အံၤလီၤတထံၣ်န့ၣ်မံလၢ နမူသးအီၣ်တၢ်လၢအဒိၣ်ဒုး နအီၣ်ဘၣ်လီၤ တထံၣ်ဒုး ယပှၢ်အံၤဒုး ယကစၢ်ဘၣ်နၤတထံၣ်, ပှၢ်မ့ၢ်တထံၣ်န့ၣ်ဒုး ဖုပှၢ်ကံဟဲ ဟဲဟဲဝဲဒီးလိၣ်ထီၣ်ဝဲသးလၢ အဝဲဒၣ် တၢ်ဒိၣ်တဒုနၤ လိၣ်ထီၣ်သးလၢတၢ်ဒိၣ်ဘျီဒုး ဝဲဟဲဒုးအီၤန့ၣ် ပှၢ်ဟဲကိးဖရု အဖရုလၢပှၤဒီးပှၢ်တထံၣ်တဘၣ်လၢဝဲဟးဒီးအံၤ အဝဲကွၢ်တၢ်ဒိၣ်တဒုဒုး တဒိၣ်ဒံးမး တဲဝဲဒၣ်, တဲဒၣ်တဂၤ တၢ်ဒိၣ်ဒုးပ့ၢ်ဘၣ် တဒိၣ်တထီဘၣ်, အံၤဝဲတခးဘၣ်နၤ, အဝဲလဲၤဒီး လဲၤလဲၤဖုပှၢ်ကံလိၣ်လၢကဆီဖါဝါမဲတဒု တပြံဘၣ်ကစီၤ အိၣ်ပ့ၢ်တဆံဆံဘျဲၣ်ညါဒီး ဝဲကွၢ်ထံကွၢ်ထံ အတၢ်တၢ်တၢ်တဒိၣ်ဒံး တဲဝဲတဂၤလီၤ. အဝဲလဲၤဒီးအါ မ့ၢ်ပှၤတဂၤဒုး နသူအီၣ်သးအီၣ်တသ့လၢၤဘၣ် ပှၤမုၣ်ဆိတဂၤဒုး ပှၤ သူတသ့ဘၣ် နပှၤဒုး အံၤအဝဲ ဆးလီၤဝဲပီလိၣ်ဒုးဝဲဟး ဟး ဟး ဟးဘျီဒုးဝဲကွၢ်လၢလၢခိၣ်နၤအီၣ်ပူၤ မတၤဒုးဖျါဘီခဲလဲၣ်တလိၣ်လီၤ. ဖါပျဲၢ်ကွၢ် ကွၢ်ကွၢ်ဒီးတၢ်န့ၣ်မ့ၢ်တၢ်ဟိဒီး က့ၤအီၣ်မ့ၤဒီးတၢ်တအိၣ်လၢနီတမံၤ သရၣ်တရိးဝဲဒၣ်ကျိန့ၣ်ဒုး ပာ်အိၣ်ထီၣ်ဝဲထံ န့ၣ်ဒုး ဘၣ်လၢဖုအံၤသံးအါထူတရါပာ် လီၤဝဲတီၤထံတီၤတၢ်ဒ်လၢခါထံးန့ၣ် ပြၢၢ် သရၣ်လဲၤထီၣ်ကွၢ်ဒုး ကမၣ်လံ ခးတၢ်ဖဲဒုး ခးဘၣ်လၢဖုအံၤသံး တပာ်ဒုးမ့ၢ်မၤဒ်လဲၣ် ထံၣ်န့ၣ်ဒုး ဖုအံၤသံးတပာ်န့ၣ် အဝဲခးသံဝဲလံ ထံၣ်န့ၣ်ဒုး ပှၤမ့ၢ်မူခိၣ်ကၠူ ကလံၤဟဲသူၣ်လီၤလီဖျါဒ့ ဝဲဟးထီၣ်သူထီၣ်နၢသးတဘၣ်လၢၤဘၣ် ထံၣ်န့ၣ်ဒုး ပှၤခးသံဘၣ်ဖုအံၤသံး ဒုးမၤဒ်လဲၣ် ထံၣ်န့ၣ်ဒုး ပှၤမ့ၢ်မူခိၣ်ကၠူ ကလံၤဟဲဖးဒိၣ်ပၢ အိၣ်က့ၤသ့ဆိဘၣ်စံၣ်လီၤလၢတကီၤလၢ်န့ၣ် အိၣ် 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 မူခိၣ်ကၠူဝဲသီတနၤကျၢၤ သ့တနံၤကျၢၤ ပအိၣ်လၢဖးလၢ်တုၤလၢ အဝဲဒၣ်မူခိၣ်ယီၤန့ၣ် ကွၢ်ပာ်ဖုသံးသံ ဖဲတၢ် ကွၢ်တထံၣ်န့ၣ်ဒုး ဖုသံးသံလံ အံၤဒုးဝဲကွၢ်ဝဲအထၢကိၣ်ဘီပူၤ ကွၢ်ဝဲဘျီဒုး တၢ်ကစၢ်သံလၢတဘၣ် တၢ်ဖိတၢ်လံၤမ့ၢ်အလၢာ်ဖိလ့ဖိ လၢာ်ဖိလ့ဖိဒုး ဝဲဟံးဝဲတၢ်လၢ ဘီတၢၢ်ဘီနီၣ်ထိးဘျီဒုး တၢ်မ့ၢ်ကုၢ်ဃုာ်ဒုး တသ့ဘၣ်မး တထံၣ်န့ၣ်ဒုး ပှၤဝဲလဲၤမၤန့ၢ်ဝဲသ့ၣ်ဒီးဝၣ်လၢ် သ့ၣ်ဒ့ဃ့ဝၣ်ဒ့ဃ့မၤဝဲထံၣ်န့ၣ်ဒုး ဒီးဃဲဖးဒိၣ်ဒီးကျီဝဲန့ၣ်တပူၤ နထံၣ်န့ၣ်ဒုး ကျီဝဲန့ၣ်တပူၤလီၤဒုး ပှၤ တထံၣ်န့ၣ်ဒုး ကျီဝဲန့ၣ်ဖးအါ ထံၣ်န့ၣ်ဒုး ပှၤကနၣ်လၢအူအီၣ်ဖုအံၤသ့ၣ် တရၣ်ဒုးဝဲဒီးဒ် ကျီလီၤမ့ၢ်တမ့ၢ်တၢ် ဒွဲၣ်ဖုအံၤသ့ၣ်တဂၤန့ၣ် တထံၣ်န့ၣ်ဒုးဒွဲၣ်ထီၣ်ဝံၤလံ ထံၣ်န့ၣ်ဒုးတၢ်အိၣ်ခိး အိၣ်ခိး အိၣ်ခိး အိၣ်ခိးဝဲဝံၤဘျီဒုး ကွၢ်ဝဲဒၣ်တၢ်အူလၢာ်ကၠီ ဖုကလ့နၤ အဝဲဒၣ်အညၣ်တကဲ တအိၣ်ဘၣ်လီၤကဘုၣ်ဝဲလၢာ်ကၠီ အဃံန့ၣ်ထံၣ်န့ၣ်ဒုး ပှၤဒ်သိးလၢ ဖုသ့ၣ်ပာ်ဒွဲၣ်ဖဲန့ၣ်ဘျီဒုး တထံၣ်န့ၣ်ဒုးဒွဲၣ်အူအီၣ်ဝံၤဘျီဒုး ကိၢ်ဃီၤမံတီၤဖဲန့ၣ်တနၤ မံတီၤဖဲန့ၣ်တနၤဘျီလံ ထံၣ်န့ၣ်ဒုးမံဝဲဝံၤဘျီဒုး ပှၤမၤဂ့ၤမ့ၢ်ကၠီထံဝဲ ဖှံသ့ၣ်တဖၣ်န့ၣ် အထံၣ်န့ၣ်ဒုး ဘၣ်ဂ့ၤမ့ၢ်ကၠီထံဝဲဝံၤဘျီဒုး တထံၣ်န့ၣ်ဒုး ဝဲယိးထီၣ်ဒီးအကျိတဆိန့ၣ် ဝဲလဲၤဒိးလီၤနၤထံၣ်န့ၣ်ဒုး ဝဲလဲၤ လဲၤ လဲၤ လဲၤတုၤဝဲလၢ ပှၢ်ဖးဒိၣ်ပူၤန့ၣ် တုၤပှၢ်ဒိၣ်ဝဲဆီလီၤဝဲ ပီလံ ထံၣ်န့ၣ်ဒုး ဆီလီၤဝဲပီဝံၤဘျီဒုး ဖးပျဲၢ်အိၣ် အိၣ်လီၤထံၣ်န့ၣ်ဒုး အိၣ် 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 အိၣ်ဝဲဒၣ်ဝံၤဘျီဒုး မုၢ်ဟါတၢ်က့ၤအီၣ်ဖီအီၣ်တ့ၤအီၣ်ဝဲမံလၢာ်လံ ထံၣ်န့ၣ်ဒုး ဖီအီၣ်တ့ၤအီၣ်ဝဲမံဘျီဒုး ပှၤ မ့ၢ်တထံၣ်န့ၣ်ဒုး အဝဲကလဲၤဒီးဒုးတလဲၤတသ့ဘျီ မံအီၣ်ဝံၤလီၤမံ မံမုၢ်ဆ့ၣ်ထီၣ်ဝံၤ ဝဲဟးကွီၢ်ဒီးဝဲဒၣ် တၢ်လီၢ်တၢ်ကျဲ တၢ်လၢအဂ့ၤတၢ်လၢအဝါန့ၣ်ဒုး ဟးကွီၢ် ကွီၢ် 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 ဖှံသ့ၣ်ထၢၣ်ပူၤနာ်က့တၢ်အိၣ် ဝဲတကွၢ်ဒံးဘၣ် အဝဲဟးကွီၢ် ကွီၢ် ကွီၢ် ကွီၢ်ဝဲတုၤလၢ ပှၢ်န့ၣ်ဒုး တပၤဒ်န့ၣ် အတၢ်လၢာ်လံ ထံၣ်န့ၣ်ဒုး ကွီၢ်ကွီၢ်အါ တၢ်တအိၣ်နီတမံၤဘၣ် အ့ၣ် ပနီၣ်တဘၣ်ဒီး ယဝံဒီးဖုအံၤသံး အဘီနီၣ်ထိးတဒု တဘိဘၣ်သၢ တၢ်ဒီးယဝံဘၣ်ဒုး တပ့ၢ်ဘၣ်ဘၣ်ဒီးတၢ်ဝဲဒုး အီၣ်လဲၤလီၤဝဲန့ၣ် မူၤဆိဆိန့ၣ်ဒုး အီၣ်လဲၤမးအီၣ်လဲၤလီၤ ထံၣ်န့ၣ်ဒုး ဝဲဝံဘၣ်ဒီးဖုသ့ၣ်တၢ်ဘျီဒုး ဝဲလဲၤ ထံၣ်န့ၣ်ဒုး ပှၤ လဲၤ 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 လဲၤဝဲတုၤလၢ အဝဲဒၣ် ဃုဝဲပှၢ်မုၢ်သီထိတၢ်တအိၣ်နီတမံၤဘၣ်နၤ ပှၤဃုဝဲတၢ်တအိၣ်နီတမံၤဘၣ်ဒုး မၤတဘၣ်ဘၣ် ယံၤဘၣ်ဒုးဝဲဟူးထီၣ်ဒုး ကွီၢ်ကစၢ်ကွီၢ်လီၤဒီး ပှၤတဂၤအံၤဒုး ကခးအီၣ်ဒၣ်လၢအဒိၣ်ဒီး မ့ၢ်ကခးအီၣ်ယနၤလဲၣ်နၤ ခိးကွီၢ်ကွီၢ်ထံ ပှၤကစၢ်န့ၣ် လဲၤတဆီတၢ်လူၤကွီၢ်လူၤကွီၢ်လီၤ လဲၤဒီးဖဲန့ၣ်တလိၣ်တၢ်လူၤကွီၢ်အီၤနၤထံၣ်န့ၣ်ဒုး ပှၤ အဝဲလဲၤ လဲၤလဲၤတုၤဒီးလၢ ပှၢ်ဖးဒိၣ်ဘ့ၣ်ဒုး ပှၢ်ပှၢ်ဘ့ၣ်ဒုး မုာ်မုာ်ယုၢ်ယုၢ် ထိၣ်ဖိလံၣ်ဖိပှ့ၤကြၢးတၢ်မးနၤ ပှၤဝဲလဲၤနီၤတုၤဘျီဒုး အိၣ်ဃဲကျဲဒီး ပှၢ်မ့ၢ်ထိၣ်ဖိလံၣ်ဖိ ကူၣ်မးန့ၣ် အမျိုးဒီးအမျိုး ပှၤ လဲၤထံၣ်ဃီန့ၣ် ဝဲဆ့ၣ်နီၤမံနီၤကနၣ် ကနၣ်တိၢ်ကိးမ့ၢ်ကူကၠိရိဝဲမ့ၢ် သီၣ် မ့ၢ်သီၣ်ဂီၤသ့ၣ်ညါဘၣ် ကိးဒၣ်အမျိုးဒီးအမျိုးနၤလၢဝဲကနၣ် ကနၣ်ကနၣ်လီၤဒုး ဒ်သိးဝဲလၢ အဝဲဒၣ် ကခးအီၤလၢတၢ်ဒိၣ်န့ၣ် ဒ်သိးလၢအဝဲဒၣ် ကြဲးအတမီၤ အမ့ၢ်ကြဲးအဟဲစံၣ်တဲာ်ဂီၤလၢ အမ့ၢ်ဒ်ဝဲကွၢ်နၢၤလဲၤသၢ ကြီကြၢး ထံၣ်န့ၣ်ဒုး ပှၤကခး ခးတၢ်ဆံး ဒ်တခးလီၤဘၣ် ယံာ်ဘျီအိၣ်ဒီးတကၠိၢ်ဖိ ဒ်သိးဒီးလၢအဝဲဒၣ် တၢ်ဟိဝါတဒုန့ၣ် ဟဲဃီၤဒီးလၢ အိၣ်ဒီးပုၢ်ဝဲကွၢ် တၢ်ဟိတဒုလီၤတိၢ်လီၤဆီမးလဲၣ် နထံၣ်န့ၣ်ဒုး ပှၤသးကခးလီၤ ဟဲဒၣ်ဒုးအရှ့ၣ်ယံၤလံ ကစၢ် ဝဲဒၣ်ကီၢ်ကစၢ်ကွီၢ် ပှၤတဂၤဒီးကခးလၢတၢ်ဒိၣ်အံၤ ဝဲထံၣ်လၢတၢ်ဟိဝါ တၢ်ဟိဝါတဒုဒုး တၢ်တမ့ၢ်တၢ်ဟိဝဲနၤ တၢ်ဟဲပျးဝဲသးမ့ၢ် ပှၤအံၤဝဲ တီၢ်လီၤကျိန့ၣ် ပညိၣ်လီၤဝဲတဂီၢ်န့ၣ် ခးယၤတဂ့ၤ တၢ်ဟိဝါဒုးတဲယၤန့ၣ် အဝဲထုးထီၣ်ဒီးအကျိဒီး ထုးထီၣ်ဒီးအကျိလီၤဒုး ပှၤအိၣ်အိၣ်အံၤ ဝဲပာ်ဟးတခးတခးအီၣ်ဘၣ် ဝဲညိၣ်လီၤဒီး တညိၣ်ညိၣ်ညိၣ် ပှၤကခွဲးလဲၣ်အါ တၢ်ဟိဝါတဲအီၤ ခးလိာ်သးတဂ့ၤသုနၤ ဒိၣ်ခွါ နမ့ၢ်ခးတသံဝဲယၤအံၤ တၢ်ဟိဒုးဒီးဒ်လီၤ တဲဒၣ်သ့ဃဲဃဲ တဲဒၣ်မဲာ်မဲာ်နၤ အါ ယံာ်လီၤဒုးဝဲတခးဘၣ် တၢ်ဟိဝါဒုးဟးအီၣ်ဆၣ်အီၣ်ဆၣ် တၢ်ဟဲအီၣ်ဟဲအီၣ်တုၤလၢကီၢ်ထံးနၤဒ်န့ၣ် ဟဲတုၤအီၤဒီးပၢ်ဒိၣ်ခွါဒီး နကခးမးယၤပှၢ်တၢၢ်လီၤ အါ ယကခးဝဲဒီး ယဆိကမိၣ်သးလၢတၢ်တမံၤယဒီးနၤ သးကခးဒီး မ့ၢ်ဘၣ်ဒီး သးကအီၣ်ဒီးသးဟးဃုအီၣ်လၢတၢ်ဒိၣ်တၢ်ထီဒီး အါ အဝဲဒၣ် နကခးယၤဒုးခးတသ့ဘၣ်မး တဲဝဲဒၣ် တဘၣ်လိၣ်ခးယၤဘၣ် တဲဝဲဒၣ် တၢ်လၢနဃုအီၣ်လၢတၢ်ဒိၣ်န့ၣ် တဲဝဲဒၣ် ဒ်သိးနကလီကီန့ၣ် မ့ၢ်နကလီကီမတၤဒုးမ့ၢ်လဲၣ် တၢ်ဝဲဒီး အါ သးလီကီဒၣ်ဒုးတၢ်ဒိၣ်ဒုး တမ့ၢ်လၢအဝဲဒၣ် ကဆီဒိၣ်တမ့ၢ် ဘၣ်တမ့ၢ် ဘၣ်သးကီ သးတဲလၢသးကခးလၢတၢ်ဒိၣ်န့ၣ် သးကခးလၢ တထံၣ်န့ၣ်လၢသးကဲဒိၣ်လီၤ. တထံၣ်န့ၣ်တၢ်ဒိၣ်တဲဝဲဒၣ် သးကခးလၢသးကဲဒိၣ် သးမ့ၢ်တကဲဒိၣ်အဒုးသးတခးဘၣ် သးဝဲဒၣ်အံၤ အိၣ်လၢ န့ၣ်န့ၣ်န့ၣ် လုၢ်အီၣ်သးတမူလၢတၢ်ဖံးတၢ်ညၣ်လီၤ. သးဟဲထီၣ်လၢဘျီဒုး သးတမူတကိးတအီၣ်ဘၣ်ထွဲဘၣ် သးကဟဲခးလၢတၢ်ဒိၣ် အပှၤတၢ်ဟူဝါဒုးတဲအီၤဒီး နကခးတၢ်ဒိၣ်ဒုး မၤဒ်လဲၣ် တဲဝဲဒၣ် နကခးလၢတၢ်ဒိၣ် ဒ်သိးလၢတၢ်ဟူဝါအဂီၢ်ဒုး ပှၢ်ပူၤန့ၣ် အဝဲကျၢတၢ်က့ၤ တထံၣ်န့ၣ်ဒုး ဝဲမၢလိာ်ဝဲဒၣ်ပှၢ်ကစၢ်န့ၣ် ဝဲယၢၤထီၣ်ဘၣ်ပှၢ်ကစၢ်လီၤ ယံာ်လီၤပှၢ်ကစၢ်ဟဲလၢအအိၣ်နၤဒုး ဒီးခးတၢ်ဒိၣ်ဒုး တဲဝဲပှၢ်ကစၢ်န့ၣ် တဲဝဲဒၣ် အတၢ်ကခးတၢ်ဒိၣ်ဒုး တမ့ၢ်လၢတၢ်ဒိၣ်ဘၣ် တဲဝဲဒၣ် ပှၤအံၤလုၢ်အီၣ်သးတမူ လၢတၢ်ညၣ်လီၤဒီး ပကွၢ်ဒုးသ့ အဒ်န့ၣ်ဒုး သးကခးတၢ်ဒိၣ်န့ၣ်ဒုး အိၣ်ဒီးအခီဒံး တၢ်ဟူဝါတဲကီး အခးတၢ်ဒိၣ်ဒီးအဒံးလီၤ တၢ်ဟူဝါ ကခးဝဲတထံၣ်န့ၣ်လၢ ကဲဒိၣ်ထီၣ်န့ၣ် တထံၣ်ဒုး ကခးလၢကဲဒိၣ်ထီၣ်ဘျီဒုး ပှၤပှၤအံၤဒုးတၢ်လိၣ်ဘၣ်တၢ်ပတီၢ်ထီ ဒီးသးလဲၤပာ်လီၤန့ၢ်မၤအီၤဂုာ် မ့ၢ်ကဆီတၢ်တကနၣ်ဃုာ်ဝဲဒီး တကခးလၢကဲဒိၣ်န့ၣ် အကိးကခးလၢတၢ်ဒိၣ်န့ၣ် အဃိန့ၣ် ဒ်သိးလၢကခးလၢတၢ်ကဲဒိၣ်ပှၤ တထံၣ်ဃီဒီး တၢ်ဟူဝါတဲအီၤမၤတဘၣ်ဘၣ် ဒီသိၣ်ဒီသီကဒီးယၤ မူဆိ တထံၣ်ဒီးလၢပှၢ်ပူၤဘျီဒုး ဝဲဒီသိၣ်ဒီသီကဒီး တၢ်ဟူဝါနၤန့ၣ် ယလီၤတၢ်ဟူဝါပိာ်ထီၣ်ခံပိာ် ပိာ်တုၤဝဲလၢ ပှၢ်ပူၤန့ၣ် ပှၤတထံၣ်န့ၣ်ဒုး ထံကၢ်ကီၢ်ကၢ်ဟဲအိၣ်ဖှိၣ်လံ တထံၣ်န့ၣ်ဒုး အလဲၤလၢ ပှၢ်ကတၢၢ်ဒုး ပှၤ ထံကၢ်ကီၢ်ကၢ်ဒုး နီၢ်ဒိၣ်သးပှၢ်ဒိၣ်ကတၢၢ်အီၤလီၤနၤ တထံၣ်န့ၣ်ဒုး တထံၣ်န့ၣ်ဒုး ဖးပျဲၢ်လဲၤတုၤဝဲလၢ န့ၣ်လီၤဒုး ထံကၢ်တဲကီၢ်ကၢ်ဒီး ပဟ့ၣ်ဒုးတဲနဲၣ်နၤ တဆီတကအါ သးခးလၢကဲဒိၣ်လီၤဒုး တၢ်ဒိၣ်န့ၣ် သးကခးလၢကဲဒိၣ်လီၤ သးပှၤ တထံၣ်န့ၣ်ဒုး သုတၢ်ဖိသုတၢ်လံၤန့ၣ် လၢကဲဒိၣ်ခးတထံၣ်န့ၣ် ကဲဒိၣ် ထံကၢ်ကီၢ်ကၢ်ဒုးလီၤသ့ၣ်ခိၣ်ခးလၢကဲဒိၣ်အိၣ်ဧါဒီး ဘၣ်ယၤယဘုၣ်ကသ့ၣ်ဘုၣ်ကဆီဘုၣ်ထိးတံၢ်သဲးမနုၤသဲး ကဲဒိၣ်ဝဲလၢခးသံနၤ ပှၤအိၣ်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 ဘျီဒ်သိးလၢတၢ်ဟူဝါန့ၣ် ပျၢ်ယခံ တဲဝဲဒၣ် နမ့ၢ်ပျၢ်ယခံန့ၣ်ဧါ နကကဲဒိၣ် ကီၢ်ကၢ်တဲအီၤလဲၤပျၢ်ထီၣ်အခံန့ၣ် မ့ၢ်တထံၣ်န့ၣ်ဒုး တၢ်ဟူဝါန့ၣ်ဒုး ဟးထီၣ်လီၤဒ်န့ၣ် အဝဲပိာ်တၢ်ဟူဝါခံ ဒီးက့ၣ် ဒီးလိၤ ဒီးက့ၣ်ဒီးလိၤနၤထံၣ်န့ၣ်ဒုး လဲၤ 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 လဲၤဝဲတုၤလၢ ပျီဖးလဲၢ်တဘ့ၣ်နၤပူၤနၤ လဲၤတုၤဝဲလၢပျီဖးလဲၢ်ဘ့ၣ် တၢ်ဟူဝါတဲအိၣ်ခိးယၤဖဲယီၢ်ယက့ၤထီၣ်လၢယဟံၣ် မုၢ်မ့ၢ်ဟါလီၤမၢ် ကွၢ်လၢနါကိၢ်လံဖးဒိၣ်တဘ့ၣ်န့ၣ်မ့ၢ်ဟဲန့ၣ် အဝဲဒၣ် ပျၢ်ထီၣ်အခံန့ၣ် အဝဲအိၣ်ဒီးအကျိတဆိဘၣ်န့ၣ် ပှၤ တၢ်ဟူဝါက့ၤထီၣ်တဲပ့ၤတဲပီလိာ်သးဒီး အမိၢ်အပၢ်ဘျီဒုးသ့ၣ်ညါလဲၣ် တဲဝဲဒၣ်ပှၤတဂၤအံၤ မိၣ်သးကဲဒိၣ်အံၤ ဒီးမိၣ်သးကဲဒိၣ်ဒီး ဟဲလၢပအိၣ်ဒီး တထံၣ်န့ၣ်ဒုး စီၤပၤန့ၣ် ဟဲအိၣ်လၢပအိၣ်ဒီး ကဘၣ်ကဲဒိၣ်ဝဲယၤ တထံၣ်န့ၣ်ဒုး ယံာ်ဘျီဒုး ဒရၣ်လဲၤထီၣ်မုၢ်ဟါလီၤ ဒီးဝဲကွၢ်လၢနါကိၢ်လံဖးဒိၣ်လဲၤကပီၤပီၤ ပီၤပီၤန့ၣ် ဝဲပျၢ်ထီၣ်ပျၢ်ထီၣ်ပျၢ်ထီၣ်က့ၤကၠီလၢစီၤပၤဟံၣ်န့ၣ် ဝဲလဲၤဖဲန့ၣ် လဲၤတုၤလီၤတၢ်ဟူဝါကွၢ်လီၤအီၤ နဟဲလံမုၢ်ခွါနီၤ ဟဲလံအပူၤဒီးဝဲကွၢ်တၢ်ပှၤကညီဒီး မုၢ်ကိးဒီးဒ်သိးတၢ်ဟူဝါဒီး တထံၣ်န့ၣ်ဒုး လဲၤတုၤဒီးမုၢ်ခံတၢ်ခံဘျီ တၢ်ဟူဝါဒါလီၤန့ၢ်ဝဲအချီၣ်ဃါ မူမူနီၢ်နီၢ်န့ၣ် ဒါလီၤဝဲချီၣ်ဃါဝံၤလံ တထံၣ်န့ၣ်ဒုး ဝံၤဘျီဒုး မ့ၢ်တထံၣ်န့ၣ်ဒုး မၤတဘၣ်ဘၣ် တထံၣ်န့ၣ်ဒုး ဒါလီၤန့ၢ်ဝဲအချီၣ်မ့ၢ်ဝံၤလံ တထံၣ်န့ၣ်ဒုး ချီၣ်လိဘၢသဲဝံၤ ဝဲတီလီၤဝဲမံ အံၤလီၤနၤတထံၣ်န့ၣ်ဒုး အဝဲတီလီၤမံလံ တထံၣ်န့ၣ်ဒုး အဝဲတီၢ်လီၤမံ မံမံမံမုၢ်ဆ့ၣ်ဝါလံ ပၢ်တထံၣ်ဒုး တၢ်အူဝါတဲအီၤ, သိၣ်ဂဲၤထၢၣ်ဃီ, အဝဲဂဲၤထၢၣ် အဝဲဂဲၤထၢၣ်လီၤ စီၤပၤန့ၣ် ဟဲဆ့ၣ်နီၤဃဲကျါ တဲဝဲတၢ်ဒ် တဲဝဲဒၣ် ဖိခွါဧၢ တဲဝဲဒၣ်, နမိၣ်သးကဲဒိၣ်မ့ၢ်ဧါ တဲဝဲဒၣ်, အဝဲဒၣ် မ့ၢ်မိၣ်သးကဲဒိၣ်န့ၣ် အံၤဒုးယကဟ့ၣ်လီၤနၤ လၢတၢ်တမံၤ, နက့ၤဒီးနကဲဒိၣ်လီၤနၤထံၣ် နဘၣ်အိၣ်ဘၣ်ဖှီၣ်ဒီးအိၣ်ဘၣ်နးဘၣ်ဘၣ် တဲဝဲဒၣ်အံၤဒုး, မ့မ့ၢ်ကန့ၣ်ဒီးကန့ၣ်, တထံၣ်န့ၣ်ဒုး, တထံၣ်န့ၣ်ဒုး, တၢ်ဟိဝါဟ့ၣ်လီၤဝဲဒၣ်အပၢ်န့ၣ်, ဟ့ၣ်လီၤဝဲဒၣ် အတဒိးတဖျၢၣ်, တဒိးတဖျၢၣ်န့ၣ်ဒုး က့ၤလၢတုၤလၢနဟံၣ်မး, ပီၢ်ထီၣ်အီၤတက့ၤလၢကျဲ နကဘၣ်ဃုအီၣ်ကဘၣ်ဃးအီၣ်, ဃုအီၣ်ဃးအီၣ်ဝံၤဘျီန့ၣ် က့ၤလၢနဟံၣ်န့ၣ်မး, အဝဲဒၣ်နကဘၣ် ပီၢ်ထီၣ်ကွၢ်ခိၣ်, မ့ၢ်ကန့ၣ်ဒီးကန့ၣ်, တၢ်ဝါဟ့ၣ်လီၤဝဲဒၣ်တဒိးတဖျၢၣ်က့ၤ, တထံၣ်န့ၣ်ဒုးဝဲပုၢ်ထီၣ်ဘျီက့ၤကၠီဒီးအဘီနီၢ်တၢ, အဘီနီၢ်ထိး တထံၣ်န့ၣ်ဒုးဟးက့ၤလံ, တထံၣ်န့ၣ်ဒုး ဟးက့ၤလၢကျဲန့ၣ်ကယဲၢ်မ့ၢ်ဝဲပုၢ်လၢန့ၣ်ဒုးသ့ၣ်ညါဘၣ်ခးခးန့ၣ် ဟးက့ၤတၢ်က့ၤလၢကျဲတီန့ၣ်, တနံၤဘၣ်တနံၤ, တသီဘၣ်တသီနၤ, ဟးက့ၤသးဃ့, ဟးက့ၤသးဃ့ထီၣ်ဝံၤလီၤလံ, တထံၣ်န့ၣ်ဒုး သးဃ့ဝံၤလီၤဒုး, တထံၣ်န့ၣ်ဒုး ပှၤပုၢ်ထီၣ်ဝဲဟးက့ၤတုၤဝဲဟးက့ၤဝဲန့ၣ် ဟးက့ၤတုၤလံလၢဃီအ့ၣ်ဒီး, ပှၤတဲအီၤဖိဒိၣ်မုၣ်ဆိဧၢ, ဒီးလဲၤတၢ်တခီမ့ၢ်လီၤမုၢ်, လီၤမၢ်ယံၤလံ, အါ, ယလဲၤတၢ်တခီဒုး ယဘၣ်လဲၤတၢ်, ယံၤမးဟးကွၢ်လၢဟးက့ၤဝံၤတၢ်ညၣ်ဃ့န့ၣ် ကၢၢ်ကၠိ, တထံၣ်ညါဒၣ် တၢ်ညၣ်ဃ့န့ၣ် အမျိုးဒီးအမျိုးအိၣ်, ကွၢ်, တထံၣ်န့ၣ်ဒုး တၢ်ညၣ်ဃ့ဒုးအိၣ်မးတမံၤ, တထံၣ်န့ၣ်ဒုး, ဒီဒူၣ်ဒီထၢ, တထံၣ်န့ၣ်ဒုး, ကွၢ်, မ့ၢ်တထံၣ်ဘၣ်ကိၢ်ဘၣ်, တထံၣ်န့ၣ်ဒုး, တၢ်ညၣ်ဃ့န့ၣ်ဒုး ပမ့ၢ်တထံၣ်န့ၣ်ဒုး, မၤတသ့ဘၣ်, တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ဝဲအိၣ်, တထံၣ်န့ၣ် အက့ၤတုၤဘျီဒုး, မံလၢမုၢ်နၤခီန့ၣ် တဒိးဖိဒုးမံမီၢ်ဒုး နၤဒုးအိၣ်သ့အီၣ်သ့, လဲၤဃုနဝၣ်တၢ်လီၢ်တၢ်ကျဲ, လၢအဝဲဒၣ်လဲၣ်လဲၣ်ထီထီအါအါဂီၢ်ဂီၢ်န့ၣ် ပှၤတထံၣ်န့ၣ် ဝဲက့ၤတုၤဘျီတၢ်ဝဲဒၣ် အကျိအဝၣ်လဲၤပျီ ဟ့ၣ်ကလ့ၤထံၣ်န့ၣ်ဒုး, ဒီးပှၤတဲအီၤနတလဲၤဃုအီၣ်ဃးအီၣ်လဲၣ်, အါ, သးတလဲၤတသ့လၢၤဘၣ်တညါဒုး, အိၣ်ဒီးပှၤစီၤပၤတဲအီၤနမ့ၢ်တလဲၤဘၣ်ဒုး နကအီၣ်ဘၣ်တၢ်ဖံးတၢ်ညၣ်လၢၤဧါ, အါ, အီၣ်ဘၣ်ဒုး, သ့လၢၤဘၣ် တဲဝဲဒၣ်သးဝဲဒၣ်ဒီး, သးကဘၣ်အိၣ်လၢတယါပူၤလီၤတထံၣ်န့ၣ်ဒုး, အဝဲတဖံးလၢ, တမၤလၢအကျိဘိသ့ၣ်နၤလၢၤဘၣ်တထံၣ်န့ၣ်ဒုး, တမၤလၢၤဝဲတၢ်နီတမံၤဘၣ်န့ၣ်, တထံၣ်န့ၣ်ဒုး ဝဲအိၣ်ဝဲယံာ်ထီၣ်ထီထီၣ်ဘျီဒုးပၢ်တထံၣ်န့ၣ်ဒုး, ဒ်သိးလၢအီၤန့ၣ်ဒုး, သးကလဲၤဖဲးကွၢ်သုးဘ့ၣ် တဲဝဲဒၣ်အဲၣ်သုးလဲၤသုးဘ့ၣ် ပုၢ်ဂၤဖါတံၢ်, သုကလဲၤဆှၣ်စၢၤယၤဒူလၢ်ဒ့ၣ်တံၢ်ဧၢ တဲဝဲဒၣ်, ဒ်သိးသုကအိၣ်ဘီၣ်အီၣ်ညီဒီးကၢ်လီၤနတၢ်တဂၤအံၤ, လဲၤဆှၣ်ဒူလၢ်လၢအီၣ်ဘၣ်ဘီၣ်ယီဘၣ်ဘီၣ်သုကကဲထီၣ် ဘၣ်လၢ ကၠီၤလိာ်ကၠီၤပၤလၢတထ့လၢကံၣ်ကွဲၢ်ဒ့ၣ် ယၤတထံၣ်န့ၣ် အါ မ့ၢ်ကဒ့ၣ်ဒုး, အတံၢ်န့ၣ်ဒုး ကၠီၤထီၣ်ဝဲဒီးကျိတဆိ, လဲၤလီၤဒီးဖိဒိၣ်ဖါတံၢ်ခံဂၤန့ၣ် လဲၤ, လဲၤ, လဲၤလဲၤဝဲတုၤလၢ တၢ်တမုာ်လဲၤ, တၢ်တမုာ်က့ၤဘၣ်ဒ်န့ၣ် ဟးဆှၣ်ထံမ့ၢ်မုာ်, ညၣ်တအါ, ညၣ်မ့ၢ်အါထံတမုာ်နၤဒ်န့ၣ်ဒုး, ပၢ်ဝဲလဲၤကွၢ်လၢညၣ်အါထံမုာ်ကွံာ်ဧါ, တံၤဃီန့ၣ်ဒုး တထံၣ်န့ၣ်ဒုး တၢ်အိၣ်ဒီးဖါတံၢ် တဲဝဲဒၣ်, အအံၤဒုးဖါတံၢ်ဧၢ တၢ်မ့ၢ်သီၣ်မ့ၢ်သဲကျိကျိကျီကျီဒုး, ကၠီၣ်မဲာ်ကၠီၣ်နါတဂ့ၤ, တဲဝဲ ဘူၣ်ခိၣ်မ့ၢ်စူၤကလံၤမ့ၢ်ဟဲန့ၣ် ပှၤတနၤမုၢ်န့ၣ်ဝဲ, လဲၤဆ့ၣ်နီၤအိၣ်လၢသ့ၣ်ကဒုန့ၣ်, မ့ၢ်မူခိၣ်စူၤကလံၤဟဲသီၣ်ဂီၤဟဲသ့ၣ်ကၢ်ဝါကၢ်ပၢ်, သ့ၣ်ကၢ်ဝါခံ, နွံနံၤဒီးနွံနၤန့ၣ်, တထံၣ်န့ၣ်ဒုး မူခိၣ်စူၤနွံနံၤနွံနၤဘျီဒုး, ပှီၢ်ထီၣ်ဒီးတၢ်ကပီၤဒီး ကွၢ်ဒီးတထံၣ်ဒီး ပှၤ ဟံၣ်ခိၣ်ဒီးဝါချိချီ အီၣ်မးလီၤအံၤ တထံၣ်န့ၣ်ဒုး ပှၤ ထံၣ်န့ၣ်ဒုး ဘၣ်က့ၤထီၣ်ဝဲလၢ အဝဲဘၣ်ကဲစီၤပၤလံ တထံၣ်န့ၣ်ဒုး တကဲဘၣ်လၢမူဆိလၢၤဘၣ် တထံၣ်န့ၣ်ဒုး ဝဲဘၣ်ထိဝဲဒၣ်ဒီးဖှံသံး အဘီနီၣ်ထိးတဘိဒၣ် ဘီနီၣ်ထိးတဘိန့ၣ် မၤသံတၢ်သ့ မၤမူဒီးတၢ်သ့နၤဧၢ ပှၤ တထံၣ်န့ၣ်ဒုး အိၣ်နၤတထံၣ်န့ၣ်ဒုး အိၣ်ဝဲဒၣ်ဝံၤလံ တထံၣ်န့ၣ်ဒုး အိၣ်ဝဲဝံၤဘျီဒုး ပၢ်လၢ်လၢ်ဒ်သိးလၢ အဝဲဒၣ်ဘူးဆိတဂၤန့ၣ် တထံၣ်န့ၣ်ဒုး ဟးလၢနုာ်ပူၤန့ၣ် ဟး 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 ဟးဒၣ်န့ၣ်ဒုး ပၢ်တထံၣ်န့ၣ် ပှၤလဲၤသ့ၣ်ညါ ပှၤလဲၤထံၣ်ဒီး ပှၤလဲၤမူဆိ လၢအဂုၤအဂၤဒီးလဲၤထံၣ်ဒီး အိၣ်ဒီးမူဆိတဂၤန့ၣ် အခါအံၤကဲထီၣ်လၢကၠီၤလိၣ်ကၠီၤပၤ ပှၤလဲၤထံၣ်ဒီးလၢညါဒီး ဟးဃုဟးဃးအီၣ်ဒၣ် ဒ်သိးသိးဒီးပဝဲလီၤဒီး အဝဲဒၣ် ဟးဃုဟးဃးအီၣ်ဒၣ်ဘျီဒီး ဒီးမ့ၢ်မၤဝဲဒ်လဲၣ်အံၤဒီး ပှၤ မ့ၢ်တထံၣ်န့ၣ်ဒီး ပှၤ တထံၣ်န့ၣ်မၤတဘၣ်နၤတထံၣ်န့ၣ်ဒီး ပှၤဟဲဃုသ့ၣ်ညါအါဒူၣ်အါဂၤ ဘူးဆိက့ၤတဲဘၣ်ပှၤသ့ၣ်ညါစီၤပၤတဂၤဒီးဒုး စီၤပၤမူဆိတဂၤဒုး ပှၤဖးကနးန့ၣ်ဝဲတဲ လၢညါဒုးတၢ်ဟးဃုခးအီၣ်လုၢ်အီၣ်သးတမူလၢ အဝဲဒၣ်သ့ၣ်သူဝၣ်သးလီၤဒီးအံၤဒုး တမ့ၢ်လၢသ့ၣ်သူဝၣ်သးလၢၤဘၣ် တဲဝဲဒၣ်အံၤဒုး ပှၤ မ့ၢ်တထံၣ်န့ၣ်ဒုး မၤတဘၣ် တမ့ၢ်လၢသ့ၣ်သူဝၣ်သးလၢၤဘၣ် ထံၣ်ဒုးအိၣ်ဝဲတထံၣ်န့ၣ်ဒုး ပှၤဒ်သိးအိၣ်တၢ်န့ၣ်တယံာ် တမီၢ်ဘၣ်နၤ တဲပျးဝဲဒၣ် ပှၤ တထံၣ်န့ၣ်ဒုးဒ်သိးလၢ ပှၤစီၤပၤ ဖိမုၣ်တဒါတဂၤန့ၣ်သံလီၤဒုး ပှၤ အမိၢ်ဟီၣ်တထံၣ်န့ၣ် ဟီၣ်တဲာ်သူၣ်အီၣ်တဲာ်သး ပှၤခူၣ်လီၤအဖိမုၣ်တအဲၣ်ဘၣ် ပှၤတဲကယဲၢ်မ့ၢ်စီၤပၤအံၤ ပှၤကမၤဘူၣ် ပှၤကမၤဘါ ဘၣ်ဟဲ နထံၣ်န့ၣ်ဒုး ဘၣ်လဲၤဆှၢ ပှၤစီၤပၤဖိမုၣ်တဒါဒီး ပှၤ တထံၣ်န့ၣ်ဒုး အမိၢ်ဒီးပၢ်ဟီၣ်မဲာ်ကဖုးနါကဖုး တထံၣ်န့ၣ်ဒ်သိးလၢ မူဆိစီၤပၤဟီၣ်လဲၤက့ၤ တဲတၢ်ပှၤဖံးဘၣ်လဲၤခူၣ် ပှၤလဲၤခူၣ်လီၤဝဲဒၣ် လၢ အဝဲဒၣ် အတၢ်လီၢ်ဃၢၤန့ၣ် နထံၣ်န့ၣ်ဒုး ပှၤလဲၤခူၣ်ဘၣ်ဘၢလီၤ ဝဲလဲၤကွၢ်နီၣ်ဃဲ အီ လၢပှၤခူၣ်လီၤ တထံၣ်န့ၣ် ပှၤခူၣ်လီၤဝံၤဘျီဒုး ဝဲထံၣ်နီၣ်အလီၢ်လံ တထံၣ်န့ၣ်ဒုး ဝဲထံၣ်နီၣ်ဝဲအလီၢ်အကျဲဘျီဒုး ပှၤဟးက့ၤလီၤန့ၣ် ဝဲက့ၤဝဲခူၣ်လီၤ မၤဘူၣ်မၤဘါဝံၤဝံၤ ဘျီသးဝဲလၢ ကလီၤမုၢ်လီၤဘျဲးဘျီန့ၣ် ထံၣ်န့ၣ်ဝဲက့ၤလၢ အဃုာ်န့ၣ် ဟဲဒိးဝဲဒီးကဆီတဒု ဒီးအပျဲၢ်တဂီၢ် တဲဝဲဒၣ်ပျဲၢ်ဧၢ လဲၤဘါထီၣ်တထံၣ် တဲဝဲဒၣ်တၢ်မုၣ်တဂၤဒုး ပှၤပျဲၢ်ခီဒုးလဲၤ ဘါထီၣ်န့ၣ် လဲၤဘါထီၣ်ဝဲဝံၤဘျီဒုး ပှၤ တထံၣ်န့ၣ်ဒုး ပာ်ထီၣ်ဝဲမူမူနီၢ်နီၢ် ဘါထီၣ်ဝဲဝံၤအခီန့ၣ် ဝၤလီၤကဒါက့ၤမၤဝဲဒ်သိးလီၢ်လီၢ်န့ၣ် အကစၢ်ဖုသံးဘီနီၣ်ထိးဘိန့ၣ် ဆဲးတိ ဆဲးတိလီၤဒီးတၢ်ကဲထီၣ် ကဲထီၣ်ဆဲးတိဝဲတထံၣ်ခံထံၣ်လီၤဒီး တၢ်ကသါထီၣ်အံၤဘျီ တၢ်ကသါထီၣ်ဘျီဒီး တုၤဝဲလၢ တၢ်နီၢ်လီၤသးမူကဝဲဒၣ် မ့ၢ်နီၢ်လီၤသးလံဧါ တဲဒၣ်ခွါမုၣ်အုၣ်ဝဲဒီးနီၢ်သးလံ ဒုးတကဘၣ်က့ၤပျးက့ၤလီၤ ဝဲတဂၤဒုးတၢ် နမၤတမူထီၣ်ယၤဒုး ယကဘၣ်က့ၤက့ၤလၢဟံၣ်တသ့လၢၤဘၣ် အဝဲက့ၤဝဲဒ်က့ၤပျးဝဲဒၣ်မူဆိစီၤပၤခံန့ၣ် က့ၤပျးဝဲဒၣ်မူဆိစီၤပၤခံဘျီ က့ၤတုၤဝဲလၢ အဟံၣ်အဃီန့ၣ်ဒီးဘျီဒုး ပၢ်မူဆိစီၤပၤပာ်အီၤလၢ အဝဲဒၣ်နီၢ်ပၤမုၣ်ယ့ၤ တန့ၣ်မူဆိစီၤပၤဘျီ တၢ်ဝဲကဲဘၣ်နီၢ်ပၤမုၣ်ဒီး အိၣ်လၢန့ၣ်ဂီၢ်ဒုး မူဆိစီၤပၤဒုးအိၣ်လဲၤ ပှၤဖိလံၤကိးဘျီဘၣ်လဲၤပၢ်လံၤဘျီဒုး အပျဲၢ်အဘီၣ်ဒုး တဲဝဲဒၣ်မ့ၢ်ဘၣ် ကစၢ်စီၤပၤဧၢ အအံၤဒုး နလဲၤဃုဒၣ်ဒုးန့ၢ်လံ ဘျီဒုး ဘၣ်အဲၣ်ဂ့ၤဘၣ်ဃုဂ့ၤ တန့ၣ်ဒုး ကွၢ်လၢပျဲၢ်သ့ၣ်ဘီၣ်သ့ၣ်ကတဲလီၤ ပျဲၢ်ဘီၣ် ဖျီဃုာ်ဝဲဒီးစီၤပၤဖိမုၣ်တဂၤန့ၣ် ဖျီဃုာ်ဝဲဒီးစီၤပၤဖိမုၣ်မၤတမူထီၣ်ဝဲတဂၤဘျီဒုး ဖျီဝဲဝံၤ တန့ၣ် ဖျီဝဲဝံၤဘျီဒုး ပှၤဘၣ်ဝဲလၢ ဘူၣ်ခါတၤခါန့ၣ်ဒုး တဲဝဲတမ့ၢ်ဘၣ် ပှၤမုၣ်ပှၢ်ဧၢ တက့ၢ် ပုၢ်တပၢ်ကိးအက့ၢ် ပှၤယၤတန့ၣ်ဒုး မ့ၢ်တထံၣ်န့ၣ်ဒုး ဟးက့ၤလီၤ နထံၣ်န့ၣ် ဒိးထီၣ်ဝဲဒီးကဆီဖါဝါ လၢညါဒုးလ့ၣ်တအိၣ်ကျီတအိၣ်ဘၣ် တဲဝဲ ဒိးထီၣ်ဝဲဒီးကဆီဖါဝါန့ၣ် ဟးက့ၤဒီပုၢ်ဝဲၢ်ဒီးပျဲၢ်တဘျီ ဟးက့ၤတုၤဝဲလၢ ဟံၣ်ခီၣ်ထံးဃီခီၣ်ထံးန့ၣ် ဟးက့ၤတုၤလီၤ မဲာ်လိလီၤကဆီလီၤပျဲၢ်ဘီၣ် လဲၤစၢၤလီၤန့ၣ် လဲၤစၢၤဒုးအီၣ်ဆၣ် ဒုးအီၣ်ဆၣ်ဘျီဒုး အါပှၢ် တဲဝဲဒၣ် စီၤပၤဧၢ တဲဝဲဒၣ် နကလဲၤက့ၤဖုလဲၣ် တဲဝဲဒၣ် အါ ယကဟဲပူၤထီၣ် နခိၣ်ဧဲ တဲဝဲဒၣ် ဒီးနမ့ၢ်ပူၤတၢ်ညါအိၣ်ထီၣ်လံအံၤ တကမၢဒီးယမါပူၤထီၣ်နခိၣ် ပှၤဝဲကွၢ်ဒုးတၢ်တဂၤဒုး ယဖိမုၣ် ဒီးတၢ်ယဖိမုၣ်ဒီးအသံဖးယံာ်လံပှၤ တထံၣ်န့ၣ်ဒုး အဲၣ်ဝဲကွံဝဲဂ့ၤမး တၢ်ယဖိတဒါအဲၣ်တၢ်ယကွၢ်လီၤဂာ်ပှၤ တထံၣ်န့ၣ် ဖုခိၣ်လုၢ်ထံ အမိၢ်အပၢ်န့ၣ် အလီၢ်အကျဲနၤဘျီဒုး ပၢ်ကၠၢ်ကၠၢ်နၤသ့ၣ်ညါဝဲခဲလၢာ် ဒီးဖိဒိၣ်မုၣ်မ့ၢ်နအိၣ်ဖဲလဲၣ် ဒီးယအိၣ်ဖဲအံၤ ဒီးနအိၣ်ဖဲအံၤဘၣ် တဲဝဲဒၣ်ယဖိတဒါလၢညါဒ်သိးသိးဒီးနၤလီၤ အိၣ်ဖဲဒီးယၤအံၤနဖိတဒါ အံၤ ဖိတဒါဒီးတၢ်သံလီၤအုၣ်ဂၤယလၢာ်လံ ကဒီးတၢ်နံၣ်ပှဲၤသီပှဲၤဒုး အိၣ်လၢဃံအါ တဲဝဲဒၣ် ယံာ်ဘျီန့ၣ် အဖိမုၣ်န့ၣ်တဲပျးဝဲသးတဆီ တဆီတဆီတဆီဘျီဒုး အီ ဒ်န့ၣ်ဒုး အမိၢ်အပၢ် သ့ၣ်ညါလံ ဒ်န့ၣ်ဒုး အမိၢ်အပၢ်သ့ၣ်ညါဘျီဒုး တထံၣ်န့ၣ်ဒုး ပှၤ ဒ်န့ၣ်ဒုး အဲၣ်ဝဲကွံဝဲဝံၤဘျီဒုး ဒ်န့ၣ်ဒုး ပုၢ်ဝဲမိၢ်ပၢ်ကိးဝဲဒုး ပကဘၣ်က့ၤဒီး တဲဝဲဒၣ်မိၢ်ဒီးပၢ်ဧၢ, မ့ၢ်က့ၤ သးပ့ၤနီၣ်လိာ်သးတဂ့ၤ တဲဝဲဒၣ် အါ သးပ့ၤနီၣ်တနံၣ်တဘျီဒုး ကဟဲ တဲဝဲဒၣ်ဝဲ ပုၢ်ကိၣ်လုၢ်ထံဝံၤဘျီ ဂီၤကါဂၤကဆီဘျီဒုးကဲ က့ၤတုၤဝဲလၢအဟံၣ်အဃီန့ၣ် က့ၤတုၤလၢအဟံၣ်အဃီလီၤဒုး ထံၣ်န့ၣ်တဟဲလီၤလၢအမိၢ်ဟံၣ်ဘၣ် ဒီးအိၣ်ဃုာ်ဆိးဃုာ်က့ၤဒီးအဝၤဖဲန့ၣ်ဒုး ထီၣ်ဖိနိလံၤကတၢၢ် အဝဲန့ၣ်ဒုး အဝဲဒၣ် ဖိသ့ၣ်လံၤသ့ၣ်ဧၢ, ပှၤကညီလၢကနၣ်ဖုဖုမံၤလၤန့ၣ် တၢ်လၢပျၢၤန့ၣ် မၤသ့အီၣ်သ့ပူၤဒုၣ်ပူၤဒါ မၤန့ၢ်အီၣ်ကဲပူၤဆူးပူၤဆါ ခဲလၢာ်လီၤ. တၢ်ဘျုး.